ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. KNU မုၢ်တြီၢ်တၢ်ကစီၣ်, လါမၢ်ၡး 13 သီ 2022 နံၣ် တၢ်ကစီၣ်ခိၣ်တီ, မဲာ်တရူးထါတၢ်ဒုးဝံၤအလီၢ်ခံ ပယီၤသုးမီၤစိရိၤဟဲခးတၢ်ဒီးကဘီယူၤ. တၢ်ကစီၣ်အလၢပှဲၤ, ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 5 နုာ်လီၤခးသဖှိဝဲဒၣ် ပယီၤသုးမီၤစိရိၤဖဲမဲာ်တရူးထါ ဒီးမၤန့ၢ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်, ဒီးတကးဘၣ်ဖီၣ်န့ၢ်ဝဲဒၣ်ပယီၤသုးမီၤစိရိၤသ့ၣ်တဖၣ် 27 ဂၤအဃိ ကဲထီၣ်ဝဲဒၣ်တၢ်သူၣ်ဒိၣ်သးဖျိးလၢပယီၤသုးမီၤစိရိၤသ့ၣ်တဖၣ်အဂီၢ်အဃိ, ဖဲလါမၢ်ၡးထီၣ်ဝဲဒၣ် 13 သီ 2022 နံၣ်အနံၤ ဂီၤခီ 1 နၣ်ရံၣ် မုၢ်တဝါလါတဝါဒံးဘၣ်အဆၢကတီၢ်, ပယီၤသုးမီၤစိရိၤကဘီယူၤဒုးသုးဟဲခးလီၤတၢ်ဝဲလၢ ဒွဲၣ်လိၤကီၢ်ဆၣ် မဲာ်သုးကရူၢ်ဟီၣ်ကဝီၤအပူၤ ကမျၢၢ်တၢ်ဖံးအီၣ်မၤအီၣ်လီၢ်ကျဲ ခဲလၢာ် 12 ဖျၢၣ်, ဒီးဒ်န့ၣ်အသိးတကတီၢ်ဃီ ပယီၤသုးမီၤစိရိၤကဘီယူၤ ဟဲခးလီၤစ့ၢ်ကီးဝဲဒၣ်ဖဲ ဖၣ်ပူၣ်ဟီၣ်ကဝီၤ ကမျၢၢ်တၢ်ဖံးအီၣ်မၤအီၣ်လီၢ်ကျဲလွံၢ်ဖျၢၣ်န့ၣ်လီၤ. ဒီးပယီၤသုးမီၤစိရိၤကဘီယူၤဒုးသုးလၢဟဲခးလီၤတၢ်ဘျီဝဲအံၤ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. ဒီးဖဲ လါမၢ်ၡး 13 သီ 2022 နံၣ်န့ၣ် ဂီၤခီ 1 နၣ်ရံၣ် 11 မံးနံး တုၤလၢ 1 နၣ်ရံၣ် 24 မံးနံးအဆၢကတီၢ်, ပယီၤသုးမီၤစိရိၤခးလီၤဝဲဒၣ်ကျိဖးဒိၣ်လၢ မးထီကရူၢ်ဃီၤကျါသဝီ, မးထီကရူၢ်ကမျၢၢ်တၢ်ဖံးအီၣ်မၤအီၣ်လီၢ်ကျဲခဲလၢာ် 12 ဖျၢၣ်န့ၣ်လီၤ. ဒီးပသ့ၣ်ညါဘၣ်လၢတၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. ဒီးတကးဘၣ်ဖဲတနံၤအံၤ လါမၢ်ၡး 13 သီ 2022 နံၣ်န့ၣ် ဂီၤခီ 8 နၣ်ရံၣ်အဆၢကတီၢ်, ပယီၤသုးမီၤစိရိၤအကဘီယူၤဒုးသုး ဟဲဃုသ့ၣ်ညါတၢ်တဘ့ၣ် ဟးဆှၣ်ဝ့ၤဝီၤဝဲဒၣ်လၢ ဟီၣ်ကဝီၤအပူၤန့ၣ်လီၤ. တနံၤအံၤတၢ်ကစီၣ်လၢပဒိးန့ၢ်ဘၣ်မ့ၢ်ဒၣ်ပှဲၤန့ၣ်လီၤ. တၢ်ဘျုးဒိၣ်မး.